တၢ်တခါန့ၣ်မနုၤ တၢ်ဝဲလဲၣ် တၢ်မနုၤလဲၣ်, 900, 900 လၢနီၣ်ဝ့ဧါ, အဝဲဒုးဖုဖုဖံဖံလၢပျၢၤအီၣ်က့ၤပှၤမး အဃိသတးန့ၣ် ဘၣ်အီၣ်စဲးလီၤမး, ပမ့ၢ်ဟးဂီၤနီၤယမၤတဘၣ်လၢၤဘၣ်, ဟးဂီၤထီၣ်ဝဲလိၣ်ဘၣ်, ဖံနက့ၤကၠီၤပၢ်ဘၣ်, ဆိကမိၣ်ဆိကမိၣ်ဝဲဒၣ်ဖံဖု လၢအဝဲသ့ၣ်အကမူလၢပျၢၤမး, နမၤသဘျုးဝဲမီလီၤ, ယကအီၣ်တမီလၢၤ, နအီၣ်ဒံး, ကအီၣ်လိသးလၢသဘျုးကဲ, အမှံဆၢဝဲဒၣ်, သဘျုးအသဲးသၣ်ကၢ်န့ၣ်ဖဲလဲၣ်ခါလဲၣ်, တၢ်တခါယၤ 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 တၢ်တခါယၤ, နမဲာ်ချံဒိၣ်ယၤ, ယကစၢ်နီၤထံ နမဲာ်ချံဒိၣ်ယၤ, ဒ်သိးသးခဲလၢာ်လီၤ, ကအီၣ်သဲးသၣ်လၢကၢ်မး, တၢ်တခါကၢ်ဝဲ, တၢ်တခါကၢ်ကတုၤလီၤတၢ်တခါ, မၤ, ကွၢ်လၢမဲာ်ချံတံၢ် တၢ်ခါသဘျုးသံသူမး တမ့ၢ်တဘျုး, ကဲမုၢ်ဂၤနီၤ မုၢ်ဂၤန့ၣ်, နမၤနီတမီယၤ, ဒီးနအီၣ်ထူပှဲၤအီၣ်ထူပှဲၤဘၣ်နမ့ၢ်လဲၣ်, ဝဲမး ပတဟဲလၢကၠီမုၢ်ပျီလၢကစၢၢ်ခိၣ်ဒီး ပအီၣ်ပမဲာ်တဟံး အဝဲဟဲလၢကၠီမုၢ်ပျီလၢန့ၣ်, ကဲကဲယကအီၣ်လီၤနီၤ ယကအီၣ်လီၤ, အ့ၣ်လဲၣ်, ပှၤကညီမုၣ်မ့ၢ်ဟုသၣ်ဖျါလါစ့ဖီအ coffee ဖဲကၠီလၢပှၢ်ဝဲ, တၢ်အီၣ်အိၣ်ဆိးလီၤ, တၢ်ပှဲၤဒီး မုၢ်ကတိၤဒီးဝံၣ် ညၣ်အုၣ်ထံဒီးဝံၣ်လီၤနီၤ, လၢပှၤပှ့ၤအီၣ်တၢ်မၤမးလီၤ, မတၤတၢ်လဲၣ်, အကဲဝဲယ brand မး, န brand, အိၣ်ဒီး strawberry, strawberry brand မးတၢ်အံၤ, အကဲဝဲဒၣ်အဃု ဒ့ၣ်တိၢ်မးနီၤ, ဒ့ၣ်တိၢ်, မ့ၢ်လၢတခါအီၤဒ်န့ၣ် အကဲဝဲဒၣ် ညၣ်ဒၢတိၢ်မး, ယ brand ဒ်အကဲဝဲ strawberry ဒ် အဝဲဒ် သရၣ်မုၣ်လါစ့ဖီဒီးအတၢ်လၢ, လၢတခါဒ်သရၣ်မုၣ်လါစ့ဖီအ brand, ခီဒံခီဒံဘၣ်ဒ်အ brand အိၣ်ဒ်လၢတခါဒံး, တၢ်ယဲယအီၣ်တၢ်စိၤလီၤယၤန့ၣ်, ယအါပ့လီၤပှၤကညီလီၤမးယၤန့ၣ်, အကဲမတၤလဲၣ်ကဒါ, ခါဒ်န့ၣ် အကဲဝဲဒၣ် ထီမဲပၢ်, ထီမဲပၢ်, တခါဂ့ၤလၢစံယိၤသွ့ယိၤမး, ဂ့ၤလဲၤလဲၤနီၤ ကသံၣ်လဲၤလဲၤနီၤ, ဝဲပဟးအီၣ်ပဟးကၠီတၢ် ကကါလီၤညါလဲၣ် ဘၣ်ဒ်တခါသ့ၣ်အိၣ်ယဲန့ၣ်, ထီမဲပၢ်န့ၣ် အကဲမတၤအ brand လဲၣ်, We Coffee ဒီးအိၣ်ယဲန့ၣ်, We Coffee န့ၣ် အကဲမတၤတၢ်လဲၣ်, We Coffee ဒ်မတၤတၢ်လဲၣ် သ့ၣ်ညါဘၣ်နာ်က့အဝံၤလီၤမး, အဝဲဒ်မ့မ့ၢ်လၢယသ့ၣ်ညါဒ်တခါဒ်နီၢ်တဂၤန့ၣ် တ့ဝဲမး အဘဲမးမးတခါ, ယသးဆၢတပာ်ဘၣ်နအီၣ်န့ၣ် နအီၣ်စၢ်ဝါတဘိနီၤ, ယအီၣ်စၢ်ဝါတဘိ, ထီမဲပၢ်နီၤ ယကဲ review ယသ့ၣ်နီၤ, ထီမဲပၢ်တၢ်န့ၣ်ဝံၤမး, နာ်က့ယအီၣ်ဝဲလၢ 17 လၢ 9 အ coffee န့ၣ် အီၣ်ဝံၤက့မး, တခါတမ့ၢ် 17 လၢ 9 ဘၣ်တခါထီမဲပၢ်, ယလဲၤလၢ ယဟဲက့ၤပှ့ၤအီၤလၢ USA မး, ယနီၢ်ပှ့ၤဒီးယၤမး, ဝဲဒၣ်ပကအီၣ်လီၤ, ယကအီၣ်တမီလီၤနီၤ, အီၣ်လၢ အီၣ်လၢ, တၢ်ဘျုး တၢ်ဘျုး, တအီၣ် coffee လၢယၤ, နမ့ၢ်မုၢ်ဂၤယဆ့ၣ်နီၤလၢ coffee ဖီခိၣ်လီၤ, ကဲ, ယကအီၣ်လီၤ ယကအီၣ်လီၤ ယကအီၣ်လီၤ, တဘျုးတဘျုးအီၣ်လၢပှၢ်ပူၤ